လၢပဟဲပယီၤလၢဟံၣ် အဝဲ lady first. Hello. ဂံၢ်ဘါလိာ်ပသးဒီးဟံၣ်ဖိဃီဖိအဂီၢ်န့ၣ် လံာ်အ့းဖ့းစူးခိၣ် 6 အဝဲ 13 ဒီးတုၤလၢ 17 န့ၣ်လီၤ. အဝဲမၤသးဒ်န့ၣ်ဒီး ဟံးန့ၢ်ယွၤစုကဝဲၤခဲလၢာ် ဒ်သိးသုဆၢထၢၣ်လၢမုၢ်နံၤန့ၣ်ကသ့, ဒီးဒ်သိးသုတၢ်မၤလၢာ်ဝံၤဒီး သုတၢ်ဆၢထၢၣ်တက့ၢ်. မၤသးဒ်န့ၣ်ဒီး ကံၢ်တူာ်သုယီၢ်ဒ့ ဒီးတၢ်မ့ၢ်တၢ်တီ ဒီးထီၣ်တၢ်တီတီ ဒီးထီၣ်တၢ်တီတၢ်လိၤအသကိး, ဒီးဖျီၣ်သုခီၣ်လၢ ဖျီၣ်သုခီၣ်ဒီးတၢ်သးခုကစီၣ်, မၤသးဒ်န့ၣ်ဒီး တၢ်ဃူတၢ်ဖိး တၢ်ကတဲာ်ကတီၤ ဒီးဆၢထၢၣ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုမၤလီၤပံာ်ကွံာ် မုၣ်ကီၤလံၢ်အပျၢ်မ့ၣ်အူခဲလၢာ် လၢအီၤကသ့ဒီး ဟံးထီၣ်တၢ်နာ်ကတီၤတက့ၢ်. ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကုာ်သုးဒီးဟံးထီၣ်သးနါလၢမ့ၢ်ယွၤအကလုၢ်ကထါတက့ၢ်. အဝဲ ပစံးဘျုးကစၢ်ယွၤ ဘၣ်မနုၤလဲၣ်, ပဖိပလံၤ ပဟံၣ်ဖိဃီဖိတဖၣ် အဝဲသ့ၣ်သ့ၣ်ညါယၤခဲလၢာ်ခဲဆ့လီၤ. အဃိန့ၣ်ဒီး ပပာ်လီၤသးလၢပုၢ်လၢဝဲၢ်, အဃိန့ၣ်ဒီး လၢတနံၤညါအံၤ ပတၢ်ဟ့ၣ်ဂံၢ်ဘါလိာ်ပသး ဟံးန့ၢ်ယွၤ ပကိးလၢယွၤအဃၢၤမ့ၢ်နီၤ, ကစၢ်ယွၤအဃၢၤနီၤ. အဝဲပဖိဆံးဖိအံၤ အဝဲသ့ၣ်ဟီဒ်န့ၣ် တကျၢၤတၢ်နီတမံၤဘၣ်. အဃိန့ၣ်န့ၣ် ပဘၣ်ဟံးန့ၢ်ယွၤအကတီၢ်အဃၢၤသ့ၣ်တဖၣ်န့ၣ်နီၤ. တၢ်လၢကတီၢ်န့ၣ် လၢညါခါ သုသ့ၣ်ညါလီၤမ့ၢ်ညါကတီၢ်န့ၣ်, သ့ၣ်ညါ, ပှၤဒုးတၢ်န့ၣ် ပှၤမၤဝဲယါလဲၣ်. အဝဲသ့ၣ်အိၣ်ဒီးကးယဲတမီၢ်, ခီပညီဒုၣ်ဒါဟဲတသ့ဘၣ်မ့ၢ်နီၤ. အဃိန့ၣ်န့ၣ် အဝဲန့ၣ်လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ပဟံၣ်ဖိဃီဖိဒ်သိးပဖိဆံးသ့ၣ်တဖၣ်အဂီၢ်အံၤန့ၣ် လၢအနီၢ်ဆံးခါအဒိၣ်ထီၣ်န့ၣ် ပကဘၣ်မၢအဝဲသ့ၣ်ကူထီၣ်သိးထီၣ်ဝဲဒၣ်မနုၤလဲၣ်, ကတီၢ်. ဒီးတုၤလၢပဖိတဖၣ်ဒိၣ်ထီၣ်ဝံၤလီၢ်ခံန့ၣ် အဝဲပဘၣ်တဲဝဲသ့ၣ်ဒ်လဲၣ်, မ့ၢ်လၢ ယကဟ့ၣ်နၤလၢ တၢ်ထူးတၢ်တီၤယဲ ပတၢ်တအိၣ်ဘၣ်ဒီး ဘၣ်ဆၣ်ဒီး ယကဟ့ၣ်နၤလၢကစၢ်ခရံာ်ထီဘိနီၤ. အဃိန့ၣ် အမ့ၢ်ဝဲ တၢ်ကူထီၣ်သိးထီၣ်ကတီၢ်တခါလီၤ. အဝဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီဒူၣ် ဟံၣ်ဖိဃီဘၣ်ဆၣ်ဒီးဖိဆံးသ့ၣ်တဖၣ်ခဲခဲအဝဲသ့ၣ် အိၣ်ယဲၢ်နံၣ်ဧါဝဲ, အိၣ်ယဲၢ်နံၣ်နီၢ်ဆံးဒ်လီၤနထံၣ်ဧါ. ကဲအဝဲတယံာ်ဘၣ်န့ၣ် အဝဲအကဘၣ်လဲၤလၢကၠိလီၤ. အမ့ၢ်လဲၤလၢကၠိလီၤန့ၣ်န့ၣ် အဝဲဟဲက့ၤန့ၣ် မၤသးအတၢ်လီၤဆီပအိၣ်န့ၣ်နၤတကဲးဘၣ်. အဝဲသ့ၣ်တဖၣ်န့ၣ်န့ၣ် နဘၣ်သိၣ်လိအီၤဂ့ၤဂ့ၤလီၤ. အဝဲ ဖိတနီၤ အဝဲတနီၤနီၤဝဲ ပကတဲယၤလဲၣ်, တနီၤဟဲက့ၤဆိၣ်တၢ်ကသ့, အလဲၤလၢကၠိလၢန့ၣ်မး, တနီၤနီၤအ့န့ကသ့, ဖဲန့ၣ်န့ၣ် သုဝဲဒၣ်န့ၣ် ဒ်သိးမိၢ်သုပၢ်သ့ၣ်တဖၣ်န့ၣ် တၢ်ဟံးန့ၢ်ကစၢ်ယွၤကတီၢ်န့ၣ် တဘျီဃီန့ၣ် ယတဲဂၤ ယမါယၤဒီး နဖိမ့ၢ်ဟဲက့ၤန့ၣ်န့ၣ် မ့ၢ်ကတဲတၢ်မ့ၢ်တဘၣ်ဘၣ်န့ၣ် အထးခိၣ်ယမၢပံ တုၤလၢလၢတိၢ်နီၣ်ဝဲသံ, ဟဲက့ၤဘျီဒ်သိးပှၤဆိၣ်တၢ်လၢယဲန့ၣ်အိၣ်မးနီၤ, မၤဝဲ ဒ်သိးယတဲအမၤဝဲကိးလီၤလၢခံပြ့ယဲလီၤနီၤ ယဖိတဖၣ်န့ၣ်, ဒီးလၢခံ ယထံၣ်ဘၣ်အိၣ်တဂၤခံဂၤ အဝဲဒဲဖိသၣ်ကိာ်ပူၤယဲယဲ တဘၣ်မတဘၣ်မၤဘၣ်နီၤ, သုတဘၣ်မၤယဲန့ၣ်ဘၣ် ဖိသၣ်န့ၣ် အဝဲ ပမ့ၢ်မၤယဲယဲန့ၣ်န့ၣ် လၢကစၢ်ယွၤကလုၢ်ကထါတဲဝဲဒၣ်ဖဲမုၢ်က ပတၢ်နာ်ကတီၢ်န့ၣ် အလီၤမၢ်ကွံာ် ဖိသၣ်တဖၣ်န့ၣ်န့ၣ် အဝဲသ့ၣ်မ့ၢ်တဘၣ်လဲၤထီၣ်တၢ်မူးတၢ်ရၢ်န့ၣ်ယါ, အဝဲသ့ၣ်တဲဒၣ် အတနၢၤဝဲဒၣ်နီတဘျီဘၣ်, အဃိန့ၣ်န့ၣ် အဃိန့ၣ်န့ၣ် တဲ သုမ့ၢ်ဘၣ်ဟးဒဲဖိသၣ်ကိာ်ပူၤယဲန့ၣ်တဂ့ၤနီၤ, အဝဲသုဘၣ်ပလီၢ်သုသး သုမ့ၢ်ဒဲယဲန့ၣ်န့ၣ် တဘျီတခီၣ်အဝဲသ့ၣ် လၢတၢ်ဒိၣ်ထီၣ်တဘျီဃီ မ့ၢ်ဘၣ်လဲၤတဲလီၤပှၤကျါသ့ၣ်တဖၣ်န့ၣ် အကတိၤတၢ်တနၢၤနီတဘျီဘၣ်မးနီၤ, ဒီး တၢ်ခံမံၤတမံၤန့ၣ် အဝဲန့ၣ်န့ၣ် အတဲ ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤ အခိၣ်ကုၢ်သုးဒီး ဟံးထီၣ်သးနးလၢအမ့ၢ်ယွၤအကလုၢ်ကထါတက့ၢ်. အဝဲန့ၣ်န့ၣ် တၢ်အုၣ်က့ၤခီၣ်က့ၤန့ၣ် အဝဲကဲလၢအခိၣ်ဖီၣ်ယၤနီၤ, မ့ၢ် အဃိန့ၣ်န့ၣ် ပဖိန့ၣ်န့ၣ် ပဟ့ၣ်အီၤတန့ၢ်နီတမံၤဘၣ်မ့ၢ်ဧါ. ပဟ့ၣ်အီၤလၢတၢ်အုၣ်က့ၤခီၣ်က့ၤတခါန့ၣ် ကဘၣ်ကုၢ်ထီၣ်ဝဲ, ဒီးသးနးန့ၣ်န့ၣ် မ့ၢ်မနုၤလဲၣ်. ကိးယၤ စံးဆၢယၤကိးဒီး ယွၤသးနးန့ၣ်မ့ၢ်မနုၤလဲၣ်. ယွၤကလုၢ်ကထါ. ယွၤကလုၢ်ကထါ. အဃိန့ၣ်န့ၣ် သုကဘၣ်သိၣ်လိအီၤဒ်လဲၣ်. သုကဘၣ်သိၣ်လိအီၤလၢအဝဲကဖးယွၤကလုၢ်ကထါထီဘိ, တမ့ၢ်ဧါ. သုကဘၣ်ဖးကလုၢ်ကထါသု, မ့ၢ်တဖး အဝဲသ့ၣ် အဝဲဒ်သိး တၢ်ဝဲဘၣ်ပဖိအီၤဒ်ဟဲလၢထံကီၢ်လၢလီၤလီၤ, ပှၤကညီကျိာ်ဖးဝဲတဘၣ်လၢၤမ့ၢ်ဧါ. ပှၤကညီကျိာ်ဖးဝဲတဘၣ်လၢၤဘၣ်အဃိန့ၣ်န့ၣ် ပကဘၣ်ဟ့ၣ်အီၤလၢကလီၤဘၣ်ကျိာ်အိၣ်မးနီၤ. တၢ်မ့ၢ်လံာ်စီဆှံန့ၣ် အဂ့ၤကတၢၢ်န့ၣ်န့ၣ် အဝဲပကိးလၢ အဝဲလၢ ပကိးလၢ Holy Bible န့ၣ် အဂ့ၤကတၢၢ်လီၤလၢအဝဲသ့ၣ်ဂီၢ်, အကလုၢ်ကထါ အဝဲသ့ၣ်ကဖးဝဲ, ဒီးကကဲထီၣ်ဝဲဒၣ် လၢအဝဲသ့ၣ်ဂီၢ်တဂ့ၤ ကကဲမနုၤ သးနးတခါလၢ တၢ်ကီတၢ်ခဲမ့မ့ၢ်ဟဲဘၣ်သ့ၣ်က့ၤန့ၣ် အဝဲသ့ၣ်တဖၣ်န့ၣ် တြီဆၢဝဲန့ၣ်လီၤ. မ့ၢ်ယဲန့ၣ် သု အဝဲဖးလံာ်ဘၣ်ဒံးဧါ. နဘၣ်ဟ့ၣ်အီၤလံာ်စီဆှံလံ, ဖးလံာ်မ့ၢ်ဘၣ်နီၤ. သုဖိသုဟ့ၣ်အီၤလံာ်စီဆှံပှဲၤဂၤဒီး ပှၤလၢဖိဒိၣ်ဘၣ်န့ၣ် တၢ်န့ၣ်ခီပညီန့ၣ်န့ၣ် သးနး အဝဲဖးလၢကလီၤဘၣ်ကျိာ်ယၤ, ပဟ့ၣ်အီၤလၢကလီၤဘၣ်ကျိာ်လီၤ, မ့ၢ်ဧါ. အဝဲသ့ၣ်ကဖးဝဲ, ဘၣ်တဲအီၤဒ်လဲၣ်, ပမ့ၢ်တချုးမံဘၣ်န့ၣ် ဖးအကလုၢ်ကထါ, အဝဲသ့ၣ်ဟံးဃာ်ဝဲအသးနးဝဲန့ၣ် ဒီသဒၢတၢ်သ့ခဲလၢာ်ခဲဆ့လီၤ. မ့ၢ်နီၤ, အဃိန့ၣ်န့ၣ် ပဝဲဒၣ် ပ ပကဲမိၢ်ကဲပၢ်န့ၣ်န့ၣ် ပဘၣ်ပလီၢ်ပသးထီဘိလီၤ. ဒီးလၢခံတခါန့ၣ် လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုမၤလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ် လၢအီၤကသ့ဒီးဟံးထီၣ်တၢ်နာ်အကတီၢ်. အဃိန့ၣ်န့ၣ် အဝဲန့ၣ်န့ၣ် ဖဲ အဝဲ တၢ်လၢ ပတၢ်အိၣ်မူန့ၣ်န့ၣ် တၢ်လ့ပစီအိၣ်လၢပဟံၣ်ပူၤထီဘိလီၤ. အိၣ်ခဲလၢာ်မုၣ်ကီၤလံၢ်ဟဲမၤတံာ်တာ်ပှၤထီဘိ. အဃိပဘၣ်ဟံးထီၣ်မနုၤလဲၣ် တဲဝဲ တၢ်နာ်ကတီၢ်, တၢ်စူၢ်တၢ်နာ်လၢပဘါတၢ်ပကဲပှၤခရံာ်ဖိသ့ၣ်တဖၣ်န့ၣ်န့ၣ် ပဘၣ်ဒီသဒၢဂၤပသး, ကနၣ်မူနၤနီၤ. အဝဲန့ၣ်န့ၣ် သုကွၢ်ဆၢၣ်မဲာ်တၢ်သ့, မ့ၢ်ယဲန့ၣ်န့ၣ် ယကသံကွၢ်က့ၤသု, အဝဲ ပဘျၢထံခါန့ၣ်န့ၣ် ကိးဂၤဒဲးလီၤနီၤ. အဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်မိၢ်ပှၢ်န့ၣ်အိၣ်ပှဲၤထံၣ်လဲၣ်. ကဲကိးထီၣ်ပျဲယၤထံၣ်. ကဲမ့ၢ်ယဲဒၣ် တၢ်အၢၣ်လီၤအီလီၤမး လၢပကအီၣ်ဘူၣ်ခါဒီး ပှၤဖးဘျီဘျီယၤ, ကဲမ့ၢ်ယဲန့ၣ် သုတိၢ်နီၣ်ဘၣ်. အဝဲဒၣ်ပကိးပတၢ်နာ်ကတီၢ်ဒီး သုက့ၤကွၢ်လၢသုလံာ်ပူၤန့ၣ် အိၣ်လၢ သုဘျၢထံလံာ်ပူၤန့ၣ် အိၣ်ဧါ. အိ မ့ၢ်ယဲန့ၣ် အိ တၢ်ဖိလဲၣ် သရၣ်ဒိၣ် တၢ်တလဲၤမၤတဘ့ၣ်န့ၣ်န့ၣ်ယၤ အဝဲန့ၣ် ပှၤလၢအကွဲးတၢ်န့ၣ် အဝဲန့ၣ်ပပၢ်လီၤ ပှၤဟဲက့ၤကၠီၤပှၤသူက့ၤဝဲလၢ အဃိန့ၣ်န့ၣ် အဝဲမၢယ အဝဲခဲကဲပှၤမၢယမၤအါထီၣ်က့ၤမး တၢ်စူၢ်တၢ်နာ်ယဲၢ်ထံၣ် န့ၣ် အဝဲ မ့ၢ်ယဲန့ၣ်န့ၣ် လၢပိာ်မုၣ်ကရၢအမီထိန့ၣ်ယၤမး လၢကျဲးစၢးကရၢမး မီထိ မ့ၢ်ခဲကဲကျဲးစၢးကရၢတမၤဝဲယဲန့ၣ်ဘၣ်, လၢပအိၣ်လၢပထံပကီၢ်ဒီးပမၤမး, ခဲကဲ ယကကွဲးလၢက့ၤသု ယကတဲပၠးက့ၤသုဒီး ဒီးအဝဲအဃိန့ၣ်န့ၣ် ပတၢ်နာ်န့ၣ် အကဲတၢ်နာ်ကတီၢ်မ့ၢ်ဧါ, ပဘၣ်မၤဃ့ဃ့လီၤပဖိတဖၣ်န့ၣ် တၢ်စူၢ်တၢ်နာ် ကအိၣ်ဝဲလိၤလိၤအဂီၢ်န့ၣ်န့ၣ် ပကဘၣ်ဟ့ၣ်အီၤတပှၢ်တၢၢ်လီၤ. ဒီး ယကစံးကွၢ်က့ၤသုတဘျီ ယတဲတဘျီလံ, ယၤဒ့ၣ်ထံကျိန့ၣ် အသဲၣ်ဖးဝဲဘျီလဲၣ်, ခံဘျီ, မ့ၢ်ဧါ, ပတဲ ခံဘျီ, မ့ၢ်ယတဲတဘျီန့ၣ် မတၤတဂၤမၤသဲၣ်ဖးဝဲလဲၣ်. မ့ၢ်ကၠီမိၤၡ့ဘၣ်, လၢအလဲၤအစိၤဒီးတလါကၠီဆံန့ၣ်မး လဲၤခီလီၤဝဲန့ၣ်ဘၣ်, တၢ်ခါန့ၣ်လၢခံတဘျီ, လၢခံတဘျီ, လၢခံတဘျီ, အဝဲပကိးယဲလၢဝံအ့လံၡါ, ဝံအ့လံယၤ, လီၤဝဲ အဝဲ မၢကၠီလံၡါပိာ်ခံလီၤ အဝဲဖီၣ်ထီၣ်ဝဲဒၣ် အဆ့ကၤလီၤ အဝဲတီလီၤဝဲလီၤ အနီၣ်ထိးဖိလီၤ, သ့ၣ်ဖးလီၤ အဝဲခီဝဲဒၣ်န့ၣ်န့ၣ်, ဒီးဝဲဖဲန့ၣ်န့ၣ် မ့ၢ်ယဲန့ၣ်န့ၣ် အဝဲ မတၤတဂၤ ဝံအ့လံယၤ, ဒီးဝံအ့လံၡါန့ၣ် အဝဲ ဝံအ့လံယၤန့ၣ် အဃ့ဝံအ့လံၡါလၢတၢ်ဂ့ၢ်မနုၤလဲၣ်. ဃ့ဝဲဒၣ် ဃ့ဝဲဆ့ကၤဘၣ် ဃ့ဝဲတၢ်အ့ၣ်လီၤ, တၢ်အ့ၣ်လီၤတခါ, ဃ့ဝဲအယၣ်, ဃ့ဝဲအယၣ်, ဃ့ဝဲအယၣ်ဒီး ဃ့ဝဲတၢ်မၤလိာ်လၢကၠီအ့လံယၤကဘၣ် အဝဲတဲဒၣ် နသးခံစးမီၤလီၤလၢ တၢ်လိၣ်, ဖဲန့ၣ်န့ၣ် ဝံအ့လံၡါန့ၣ်န့ၣ် အဝဲကလဲၤလီၤန့ၣ် အဝဲဖီဝဲဒၣ် အဝဲ ယၣ်န့ၣ် ဒီးကွံာ်လီၤဝဲဒၣ်မ့ၢ်ဧါ, အဃိန့ၣ် စးထီၣ်ဝဲဖဲန့ၣ် ပမ့ၢ်က့ၤဖးလၢခံ စီၤပၤပူၤအီၤန့ၣ် အံၣ်စရ့လးန့ၣ် လီၤဖးက့ၤဝဲခံဒူၣ်ဝဲဖဲန့ၣ်, အဃိန့ၣ် ခီဖျိလၢတၢ်စူၢ်တၢ်နာ်သ့ၣ်တဖၣ်န့ၣ် အကတီၤတအိၣ်ဘၣ်အဃိန့ၣ်က့ဧါ, မ့ၢ်အံၣ်စရ့လးလီၤဖးခံဒူၣ်န့ၣ် အံၣ်စရ့လးန့ၣ် ပှၤယူဒၤဖိန့ၣ်အိၣ် 12 ဒူၣ်ယၤ, ကဲပှၤလၢ အိၣ်ပှၤခံဒူၣ်န့ၣ်န့ၣ် အဝဲတဒူၣ်ဖဲလဲၣ်တဒူၣ်လီၤန့ၣ် ပှၤကညီ အဝဲန့ၣ် ယူဒၤတဒူၣ် ဒီးဘ့ယမံၤတဒူၣ်မ့ၢ်ဧါ, ဘ့ယမံၤမ့ၢ်ပကိးနီၤ, တဒူၣ်လၢဂၤ တဒူၣ် 10 အီၤဒ်န့ၣ် ဖဲန့ၣ် သုမ့ၢ်ဖးလံာ်စီဆှံန့ၣ် သုဘၣ်ပလီၢ်သုသး, သုမ့ၢ်ဖး 1 စီၤပၤန့ၣ် သုဘၣ်ကွၢ်, မ့မ့ၢ်အဆၢဒိၣ် 1 န့ၣ်န့ၣ် အတဲဝဲဒၣ်အံၣ်စရ့လးအကဒူၣ် 10 ဂ့ၢ်, ဒီးဆၢဒိၣ် 2 န့ၣ်န့ၣ် တဲဝဲဒၣ် အဝဲဒၣ်ယူဒၤလၢ မ့ၢ်ယဲပကစၢ်ခရံာ်န့ၣ် လီၤစၢၤပာ်ဖျါတဒူၣ်လဲၣ်, ပှၤယူဒၤဖိ, အဃိန့ၣ်နီၤ, အဃိန့ၣ် တၢ်နာ်အကတီၤဒ်န့ၣ်တဖၣ်န့ၣ် ကဘၣ်အိၣ်ဒီးပဟံၣ်ဖိဃီဖိလီၤ. ပဖိဆံးဖိလီၤ တနၢ်ပၢၢ်တၢ်ဘၣ်, ဘၣ်ဆၣ်ဒီးအဝဲသ့ၣ်အမၤလိတၢ်သ့ချ့မး ပှၤဖိသၣ်တဖၣ်အံၤ, အတိၢ်န့ၢ်တၢ်ချ့, အကဲဒီးတၢ်ချ့, နမ့ၢ်အိၣ်မူမ့ၢ်တဂ့ၤဘၣ်ယၤ, အဝဲသ့ၣ်အကွၢ်နီၣ်နၤလီၤ, အကွၢ်နီၣ်လီၤလၢခံအမၤထွဲပိာ်ဝဲခံယဲန့ၣ်လီၤ. အဃိန့ၣ် ယမၢလီၤသု ကစၢ်ယွၤကဆိၣ်ဂ့ၤသု, တၢ်နာ်အကတီၤလၢပတၢ်အိၣ် ပတၢ်အိၣ်မူပတၢ်အိၣ်ဖှိၣ်ပူၤ ပကဟံးဃာ်ကနၢ်မူနၢ်, ဖဲပထံၣ်ဘၣ်ဒီဒူၣ်ဒီထၢဒ်သိးမုၣ်ကီၤလံၢ်ကရၢသဲမနုၤလဲၣ်, ပှၤလဲၤထီၣ်ကၠိအမၤအီၤဒ်သိး အဝဲသ့ၣ်ကိးဝဲဒၣ်, အဝဲသ့ၣ်ပာ်ဝဲဒၣ်အလီၢ်ခၢၣ်သးလၢယီၣ်, လၢ New York, အဝဲသ့ၣ်အီၤဒီးကိးဝဲဒၣ်ဒ်သိးလၢဟဲလၢ အအံၤမး, အဟဲ အဝဲကိးလၢလဲၤအဆံးပိာ်ပူၤန့ၣ် ယဲန့ၣ် ဒ်ယၤဖိသၣ်ကၠိပျၢ်လဲၤမၤစၢၤဒၣ်ယဲန့ၣ် ဝံၤလီၤ အဝဲသ့ၣ်သိၣ်လိဝဲဒၣ်တဖၣ်န့ၣ်, ဒီးသုထံၣ်လီၤ အဝဲသရၣ်မုၣ်တဂၤ အဝဲဖီလီၤ လံာ်စီဆှံဝဲယီၢ်လၢခီၣ်တူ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 သုထံၣ်ယၤ, ဖဲန့ၣ်ဒီး အဝဲတၢ်လၢ အဝဲသ့ၣ်ကိးဝဲလၢ တၢ်ကရၢကရိန့ၣ် စးထီၣ်ဟဲလၢ Australia မးနီၤ, ဝဲန့ၣ် ခဲခဲအအါထီၣ်လၢပထံပကီၢ်လံနီၤ, အဃိန့ၣ် တတီၤထီၣ်တီၤထီၣ် မ့မ့ၢ်ဒ်သိးလၢ မ့မ့ၢ်ဒ်သိးလၢ အဝဲ ပကိးလၢ Africa အီၤဒီး ပတၢ်အိၣ်ဖှိၣ်ဖိဘၣ်န့ၣ်ယၤ, အမ့ၢ်လၢဘါယွၤ, အမ့ၢ်လၢဘါယွၤလၢမၢပှၤမၢဒုၣ်ဒါအီၣ်ဒုၣ်ဒါတုၤလၢသံဒုးဒံးဧါ ပှၤပ့ၤဒံးက့ၤအဘဲတရီဒံး, အိၣ်ဒီဒူၣ်မး ကဲကဲထီၣ်သးဒီဒူၣ်ဒီထၢအဃိန့ၣ် ပတၢ်နာ်အကတီၤန့ၣ် ပဖိပလံၤသ့ၣ်တဖၣ်န့ၣ် ပဘၣ်သိၣ်လိပျးဝဲသ့ၣ်မးနီၤ, အဃိန့ၣ် မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ လၢပဟ့ၣ်ဂ့ၤတနံၤညါတက့ၢ်, ဒီးပကမ့ၢ်ပှၤသ့ၣ်တဖၣ်လၢ ပကွၢ်ထွဲက့ၤပဖိ, ဒီးပကအိၣ်ဟ့ၣ်အီၤလၢ ပတၢ်နာ်အကတီၢ်, ဒီးတၢ်ဟံးန့ၢ်သါအနး, ဃုာ်ဒီးပတၢ်အူထီၣ်ကၤထီၣ် ယွၤအကတီၢ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. Happy birthday to you. Happy birthday to you. Happy birthday, happy birthday. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you.